ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ခဲအံၤန့ၣ် သုကနၢ်ဟူဘၣ်ဝဲဒၣ်တၢ်တဲပူ လၢအမ့ၢ်ဝဲဒၣ် ဒ့ၣ်ကွီၢ်ဒီးတၢ်ဟိဒီတံၤဒီသကိးအဂ့ၢ်န့ၣ်လီၤ. တၢ်စံးဝဲဒၣ်လၢပျၢၤတဘျီ, ဒ့ၣ်ကွီၢ်ဒီးတၢ်ဟိဒီတံၤဒီသကိးအိၣ်ဝဲဒၣ်ခံဒုန့ၣ်လီၤ. ဒ့ၣ်ကွီၢ်န့ၣ် မ့ၢ်ပှၤတဂၤလၢ ထီဘိအိၣ်ဒီးသးလၢအကူၣ်တၢ်အၢတခီပၤန့ၣ်လီၤ. မ့မ့ၢ်တၢ်ဟိန့ၣ် မ့ၢ်ပှၤလၢအသူၣ်ဂ့ၤသးဝါ ဒီးဖျဲးချ့တဂၤန့ၣ်လီၤ. အဝဲမ့ၢ်ပှၤလၢအဖုးဆူၣ် ဒီးယီၢ်ဆူၣ်တကးဘၣ်, မ့ၢ်စ့ၢ်ကီးပှၤလၢအသးပ့ၤနီၣ်တၢ်ချ့တဂၤန့ၣ်လီၤ. တၢ်စံးဝဲဒၣ်လၢအဒီတံၤဒီသကိးခံဂၤ မၤဒိမၤကးလိာ်အသးယၢ်ခီယၢ်ခီ ဘၣ်နံၤဘၣ်နံၤန့ၣ်လီၤ. ဘၣ်တနံၤကဘၣ်ဖဲပှၤပဲာ်နီၣ်ပှီၢ်နီၣ်အဆၢကတီၢ်န့ၣ်, တၢ်ဟိတဲအီၤ, ခွါဒ့ၣ်ကွီၢ်ဧၢ, ခဲဂီၤတခီ ယကလဲၤကျီၢ်နနီၣ်လီၤ. ဖဲန့ၣ်တဘျီဃီ ဒ့ၣ်ကွီၢ်အတၢ်ကူၣ်ဟဲထီၣ်လံ. တၢ်ဟိတဒုအံၤ တဘျီအံၤ ယကမၤဖုးနၤ, ယကမၤအၢနၤလၢကျဲအဘိဘိလီၤ. ထဲန့ၣ်တဘျီ ဒ့ၣ်ကွီၢ်တဲဘၣ်တၢ်ဟိ, အၢ, ခဲဂီၤနမ့ၢ်လဲၤကျီၢ်ကးက့ၤယၤလဲၤတခီ နမ့ၢ်လဲၤလၢခံဒု ယကျီၢ်ယနီၣ်လၢာ်လီၤ. မုၢ်ဆ့ၣ်ထီၣ် တၢ်ဟိဂဲၤဆၢထၢၣ်လၢဂီၤလၢသီ, ဖီအီၣ်တ့ၤအီၣ်တၢ် အီၣ်မ့ၤအီထံ, ဘိၣ်မ့ၤဘိၣ်ထံဝံၤ မုၢ်ဝါထီၣ်ဒီး လဲၤဆူဒ့ၣ်ကွီၢ်အခုပူၤန့ၣ်လီၤ. မ့မ့ၢ်ဒ့ၣ်ကွီၢ်တဂၤဒု ဒီတနၤညါကူၣ်ပာ်စၢၤတုၤမုၢ်ဆ့ၣ်ထီၣ်တဘျီ, ဖီအီၣ်အမ့ၤဖဲကြၢး, ဒီးအီမ့ၤအီထံဝံၤ ဘိၣ်ထီၣ်အမ့ၤဘိၣ်လၢ သူၣ်ဘီၣ်ဂဲၤတဘိၣ်ဝံၤလဲၤဆူခုၣ်အပူၤန့ၣ်လီၤ. လၢဂီၤလၢသီ ဒ့ၣ်ကွီၢ်ဒီးတၢ်ဟိခံဂၤ လီၤဆူနီၣ်ခီၣ်ထံး, ဒီးကျီၢ်နီၣ်တခီခီ အူကလံၤတခီခီ ခံဂၤကယီကယီန့ၣ်လီၤ. ကျီၢ်နီၣ်ခံဂၤဘူးမုၢ်ထူၣ်လံ, ဒီးဒ့ၣ်ကွီၢ်တတဲတၢ်နီတမံၤဘၣ်. မ့မ့ၢ်တၢ်ဟိတခီ တၢ်သးဝံၣ်အသးလၢမ့ၤလံ, ဒီးတဲဘၣ်ဒ့ၣ်ကွီၢ်ဒ်အံၤ, ခွါဧၢ, က့ၤအီၣ်မ့ၤတခီယၤ. ဒ့ၣ်ကွီၢ်စံးဆၢအီၤ, မုၢ်တထူၣ်ဖိသၣ်တအီၣ်မ့ၤ, မုၢ်တဟါဖိသၣ်တက့ၤဘၣ်. တၢ်ဟိတတဲတၢ်နီတမံၤဘၣ်, ခီဖျိလၢတၢ်ဟိမ့ၢ်ပှၤသူၣ်ဂ့ၤသးဝါအဃိန့ၣ်လီၤ. တၢ်ဟိဆိလီၤအခိၣ် ဒီးကျီၢ်နီၣ်န့ၣ်လီၤ. ကျီၢ်ကျီၢ်တၢ်တခါ မုၢ်ထူၣ်တကးလၢာ် မုၢ်ဃ့ၢ်လီၤလံ. ဒ့ၣ်ကွီၢ်မၤဒၣ်ဂၢၢ်ဂၢၢ်လီၤ. တၢ်ဟိတဲကဒီး, ခွါဧၢ, ပက့ၤအီမ့ၤတခီ. အဝဲတဲထီၣ်ကဒီးဝဲ, ပတဲနၤ, မုၢ်တထူၣ်ဖိသၣ်တအီၣ်မ့ၤ, မုၢ်တဟါဖိသၣ်တက့ၤဘၣ်. တၢ်ဟိဆိလီၤကဒီးအခိၣ်, ဒီးကျီၢ်ကဒီးနီၣ်န့ၣ်လီၤ. ကျီၢ်ကျီၢ်နီၣ်မုၢ်ဃ့ၢ်လီၤတကးလၢာ်ဘၣ်, မုၢ်ဘူးကဟါလံ, ဒီးဒ့ၣ်ကွီၢ်တဲဘၣ်တၢ်ဟိဒ်အံၤ, ခွါဧၢ, တဘျီအံၤ နမ့ၢ်က့ၤအီၣ်မ့ၤဒီးက့ၤတခီ. တၢ်မ်ယကတဲနၤဒ်အံၤ, ယကက့ၤဖီအီၣ်စၢၤနတၢ်, နကျီၢ်ပာ်စၢၤနီၣ်နီၣ်, နကျီၢ်တစိၢ်ဖိ, ဒီးနမ့ၢ်ကဃုအီၣ်တၢ်ဒိတၢ်လၣ်လၢ နကက့ၤဝံအီၣ်ဆူဟံၣ်အဂီၢ်န့ၣ်, က့ၤဃုအီၣ်ဆူခုခံတကပၤန့ၣ်, တၢ်ဒိတၢ်လၣ်အိၣ်အါမးလီၤ. နဃုအီၣ်ဃာ်အီၣ်တၢ်ကဘှၢကဘှၢတခီ, ယဖီအီၣ်တၢ်မ့မံမးယကကိးနၤလီၤ. ယမ့ၢ်တကိးနၤဘၣ်န့ၣ်, တလိၣ်နဟဲက့ၤဒံးဘၣ်. တၢ်ဟိကျီၢ်တ့ၢ်နီၣ်လၢတၢ်လီၢ်ခံဖးယံာ်ဖးကွံာ်ဝံၤ, တၢ်ဟိလဲၤလီၤဃုအီၣ်ကဒီးတၢ်ဒိတၢ်လၣ်ဆူခုခံဖးယံာ်ဖးထီဒီး, တနၢ်ဟူဒ့ၣ်ကွီၢ်ကိးသီၣ်နီတဘျီလၢၤဘၣ်. တၢ်အံၤမုၢ်ဃ့ၢ်လီၤယိာ်လံလီၤ. တၢ်ဟိသးဝံၣ်မ့ၤတခီခီ, တၢ်ဟိတနၢ်ပၢၢ်လၢတၢ်အိၣ်သးဘၣ်တခီခီန့ၣ်လီၤ. အနီၢ်နီၢ်ဒ့ၣ်ကွီၢ်န့ၣ် က့ၤဆူဒဲပူၤတဘျီ အီၣ်လၢာ်ကွံာ်တၢ်ဟိအမ့ၤခဲလၢာ်တသးဒီး ပာ်တ့ၢ်န့ၢ်တၢ်ဟိလၢသူၣ်ဘီဂဲၤတဘိလီၤ. ဒ့ၣ်ကွီၢ်အတၢ်ပညိၣ်မ့ၢ်ဒ်သိးတၢ်ဟိကလီၤဒိကွံာ်လၢမ့ၤ, ဒီးဟးဝဲမ့ၢ်တကဲ က့ၤဝဲဆူအဟံၣ်မ့ၢ်တတုၤတခီ ကလီၤဒိသံကွံာ်ဝဲဒၣ်အဂီၢ်န့ၣ်လီၤ. တၢ်အံၤဘူးမုၢ်ကဟါလံမးလဲၣ်, တၢ်ဟိဟဲက့ၤဘူးထီၣ်ဒီးဒဲ, ဒီးကိးထီၣ်ဝဲ, ခွါဧၢ, နဖီအီၣ်တၢ်တဝံၤဒံးဘၣ်ဧါ. ကိးဝဲဒ်အံၤတဘီခံဘီ, တနၢ်ဟူတၢ်သီၣ်တၢ်သဲနီတမံၤဘၣ်. ထဲန့ၣ်တဘျီ, တၢ်ဟိက့ၤထီၣ်ဆူဒဲပူၤ, ဒီးတထံၣ်လၢပှၤနီတဂၤဘၣ်, ဒီးဟံးထီၣ်ဝဲမ့ၤဘိၣ်ဒ်သိးကအီၣ်တံၤထီၣ်အသးအဂီၢ်န့ၣ်လီၤ. ဖဲအဟံးထီၣ်မ့ၤဘိၣ်အခါ, မ့ၤဘိၣ်တဘိၣ်အံၤဖှံကဖီလီၤဖိလီၤ. တသးမံဝဲဘၣ်, ဘှးလီၤကွၢ်ဝဲဒီးထံၣ်ဘၣ်ဝဲထဲသိးဂဲၤတစိၤဒိၣ်, ဒီးသူၣ်ပျံၤသးဖုးတၢ်ဒိၣ်မးန့ၣ်လီၤ. တၢ်အံၤ တၢ်ဟိသ့ၣ်ညါလၢဒ့ၣ်ကွီၢ်က့ၤသဒၣ်အီၤလံန့ၣ်လီၤ. ဖဲန့ၣ်တဘျီဃီ တၢ်ဟိစံၣ်လီၤဆူကီၢ်လၣ်ဒ့ ဒီးကိးပသူထီၣ်ဝဲလၢအကလုၢ်ဖးဒိၣ်အပူၤဒ်အံၤ, ခွါဒ့ၣ်ကွီၢ်ဧၢ, ခိကီၢ်ယၤ အဝဲကိးတခီခီက့ၤတခီခီန့ၣ်လီၤ. တၤဟိတနၢ်ဟူတၢ်သီၣ်တၢ်သဲနီတမံၤဘၣ်. တၤဟိပျံၤတၢ်ဒိၣ်မး, ဒီးက့ၤတခီခီစံးတခီခီဆူညါကွ့ၢ်ကွ့ၢ်လီၤ. မ့မ့ၢ်ဒ့ၣ်ကွီၢ်န့ၣ် ကူၣ်တရံးဝဲဒ်အံၤ, ဒီးတနံၤညါတၤဟိတအီၣ်ဘၣ်မ့ၤလၢၤဘၣ်. အဝဲကူၣ်ထီၣ်ဝဲလၢကအိၣ်ခူသူၣ်တၤဟိလၢနီၣ်ဘှဲၣ်လး, ဒီးတုၤမ့ၢ်တၤဟိဟဲက့ၤလိၤဒီးအီၣ်အခါန့ၣ် ကကိးပသူထီၣ်ဖးဒိၣ်, ဒီးဖဲတၤဟိမ့ၢ်ဖုးဘၣ်အသးဒီးပျံၤတၢ်အကတီၢ်, အဝဲမ့ၢ်ဃ့ၢ်ထီၣ်ဃ့ၢ်လီၤ, မ့ၢ်ဘၣ်ဒိဘၣ်ထံးလၢတၢ်တမံၤမံၤ, ဒီးကသံကွံာ်ဝဲဒၣ်န့ၣ်လီၤ. မ့မ့ၢ်တၤဟိတခီ, က့ၤတခီခီ ကိးဝဲအခွါတခီခီလီၤ. ခွါဧၢ, ခိကီၢ်ယၤ, ခိကီၢ်ယၤ. ဖဲအဝဲက့ၤတုၤလိၤလိၤဒီးဒ့ၣ်ကွီၢ်အိၣ်ခူသူၣ်အလီၢ်တီတီန့ၣ်, ဒ့ၣ်ကွီၢ်ကိးထီၣ် ကွီၣ် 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 လၢအကလုၢ်ဖးဒိၣ်အပူၤဒီး, ဖဲန့ၣ်တၤဟိဖုသံပျီၢ်ဂီၤ, ဒီးလၢတၢ်ပျံၤတၢ်ဖုးဖးဒိၣ်အပူၤ, အဝဲဃ့ၢ်တဖိဒီးယီၢ်ဘၣ်လူၢ်သးခိၣ်မ့, လူၢ်သးလီၤရံဘၣ်နီခိၣ်ထံ, နီချံလီၤဆူဘၣ်ဆီမံၤမဲာ်ချံ, ဆီမံၤယူၤတပျီၢ်ဘၣ်ဝးဃါ, ဝးဃါလီၤဆဲထူဘၣ်ဂုၤသီအတီၤ, ဂုၤသီဘျိးထိတံၢ်သွံပူၤ, ထိတံၢ်ပဲာ်ကၢ်ယၣ်ထူၣ်, ယၣ်ထူၣ်ကၢ်ဘျီၣ်ဘၣ်မုၢ်ဃါဖိအမဲာ်လီၤ. ဖဲန့ၣ်တဘျီ မုၢ်ဃါဖိအမိၢ်အပၢ် ကဃိထံတၢ်ဂ့ၢ်ဘၣ်ဃးဒီးအဖိအမဲာ်ဘျီၣ်အဂ့ၢ်န့ၣ်လီၤ. မုၢ်ဃါသံကွၢ် ယၣ်ထူၣ်ဧၢ, နကၢ်တၢ်မနုၤလဲၣ်. ယၣ်ထူၣ်တဲဘၣ်အီၤ, မ့ၢ်လၢထိတံၢ်ဖဲမၤကၢ်ယၤအဃိလီၤ. သံကွၢ်ကဒီးထိတံၢ်, ထိတံၢ်ဧၢ, နဟဲကၢ်ယၣ်ဘၣ်မနုၤလဲၣ်. ထိတံၢ်တဲဘၣ်အီၤ, မ့ၢ်လၢဂုၤသီဘျိးနုာ်လၢယသွံပူၤအဃိလီၤ. သံကွၢ်ကဒီးဂုၤသီ, ဂုၤသီဧၢ, နဘျိးနုာ်ဆူထိတံၢ်အသွံပူၤဘၣ်မနုၤလဲၣ်. ဂုၤသီတခီတဲအီၤ, မ့ၢ်လၢဝးဃါလီၤဆဲထူဘၣ်ယတီၤအဃိန့ၣ်လီၤ. မုၢ်ဃါဖိအမိၢ်သံကွၢ်ကဒီးဝးဃါ, ဝးဃါဧၢ, နလီၤဆဲထူဘၣ်ဂုၤသီဘၣ်မနုၤလဲၣ်. ဝးဃါတဲအီၤ, မ့ၢ်လၢဆီမံၤယူၤတပျီၢ်ဘၣ်ယၤအဃိလီၤ. ဆီမံၤဧၢ, နယူၤတပျီၢ်ဘၣ်ဝးဃါဘၣ်မနုၤလဲၣ်. ဆီမံၤတဲအီၤ, မ့ၢ်လၢနီလီၤဆူဘၣ်ယမဲာ်ချံပူၤအဃိလီၤ. နီဧၢ, နလီၤဆူဘၣ်ဆီမံၤအမဲာ်ချံဘၣ်မနုၤလဲၣ်. မ့ၢ်လၢလူၢ်သးလီၤရံးဘၣ်ယၤအဃိလီၤ. သံကွၢ်ကဒီးဝဲလူၢ်သး, လူၢ်သးဧၢ, နလီၤရံးဘၣ်နီအခီၣ်ထံးဘၣ်မနုၤလဲၣ်. လူၢ်သးစံးဆၢ, မ့ၢ်လၢတၤဟိစံၣ်တဲာ်ဘၣ်ယခိၣ်မ့အဃိလီၤ. မုၢ်ဃါမုၣ်ဖိအမိၢ်သံကွၢ်ကဒီးတၤဟိ, တၤဟိဧၢ, နစံၣ်တဲာ်ဘၣ်လူၢ်သးခိၣ်မ့ဘၣ်မနုၤလဲၣ်. တၤဟိစံးဆၢ, မ့ၢ်လၢဒ့ၣ်ကွီၢ်ဃးဖုးယၤအဃိ ယစံၣ်တမှံစံၣ်တပျီၢ်, ဒီးယယီၢ်ဘၣ်လူၢ်သးခိၣ်မ့န့ၣ်လီၤ. မ့မ့ၢ်ဒ်န့ၣ်ဒီး မုၢ်ဃါဖိအမိၢ်သံကွၢ်, အခဲအံၤ ဒ့ၣ်ကွီၢ်အိၣ်ဖဲလဲၣ်. ပှၤတသ့ၣ်ညါထွဲဒ့ၣ်ကွီၢ်အိၣ်တၢ်လီၢ်နီတပူၤနီတဂၤဘၣ်. မုၢ်ဃါမုၣ်ဖိအမိၢ်စံးဝဲ, မ့ၢ်စံးဒ်န့ၣ်ဒီး ကိးဖှိၣ်ကယဲၢ်တၢ်ဖိတၢ်ဃၢ် ဆၣ်ဖိကီၢ်ဖိကရၢတဖၣ်, မ်အဟဲထီၣ်ဆူယအိၣ်, ဒီးပကဃုသကိးဒ့ၣ်ကွီၢ်တဘ့ၣ်န့ၣ်လီၤ. မုၢ်ဃါစံးဝဲလၢ တၢ်တဂ့ၤဘၣ်ခဲလၢာ်လၢအဟဲကဲထီၣ်အသးန့ၣ် မ့ၢ်ဒၣ်လၢဒ့ၣ်ကွီၢ်အဃိလီၤ. တသးဒီးပကဃုသကိးဒ့ၣ်ကွီၢ်တုၤအဘၣ်န့ၣ်လီၤ. ဆၣ်ဖိကီၢ်ဖိတဝၢ ဒီးတၢ်မူတဝၢခဲလၢာ် ဒ်အမ့ၢ်ဂုၤသီ ယိၤဟီၣ် ကၠိဘံၣ် ဘၢၣ်ခၣ် ဆွဲၣ် ဒီးအဂုၤအဂၤကအိၣ်ဒံးဝဲဒၣ်န့ၣ်လီၤ. အဝဲသ့ၣ်ဃုသကိးဒ့ၣ်ကွီၢ်န့ၣ် ယံာ်ဝဲဒၣ်တဘျုးနံၤညါန့ၣ်လီၤ. လၢခံက့ၤ ဆွဲၣ်ဒီမိၢ်ဖးခံဘ့ၣ် လဲၤထံၣ်န့ၢ်အီၤလၢလ့ကစူပူၤ, ဒီးဘိးဘၣ်သ့ၣ်ညါဝဲတၢ်ဂ့ၢ်အံၤဆူမုၢ်ဃါအအိၣ်န့ၣ်လီၤ. မုၢ်ဃါစံးဘၣ်, ဆၣ်ဖိကီၢ်ဖိတၢ်မူတဝၢန့ၣ်ဒ်အံၤ, ဒ့ၣ်ကွီၢ်မ့ၢ်အိၣ်ဖဲန့ၣ်ဒုးဂ့ၤလံ, ပကလဲၤဖီၣ်အီၤလီၤ. မတၤလၢအလဲၤနုာ်လၢလ့ကစူပူၤညီကတၢၢ်တဂၤလဲၣ်. လၢခံကတၢၢ်ဃုထၢထီၣ်ကဒီးဝဲ ဆွဲၣ်ဒီမိၢ်ဖးခံဘ့ၣ်န့ၣ်လီၤ. ဆွဲၣ်ဒီမိၢ်ဖးခံဘ့ၣ် ဝံထီၣ်နီချံတပူဒီးလဲၤနုာ်ဆူလၢၢ်ပူၤန့ၣ်လီၤ. ဖဲအလဲၤတုၤအခါ ထံၣ်ဘၣ်ဝဲ ဒ့ၣ်ကွီၢ်တဘ့ၣ်အံၤထါတၢ်န့ၣ်လီၤ. အဝဲလဲၤဒီးကလ့ၤဝဲကယီကယီဒီးတဲဝဲ, ဖံဧၢ, နထါတၢ်ဂ့ၤမးလီၤ. မၤဝဲဒ်အံၤတဆီဘၣ်တဆီ, တဘျီဆွဲၣ်အမိၢ်တဘ့ၣ်တဲဘၣ်ဒ့ၣ်ကွီၢ်ဒ်အံၤ, ဖံဧၢ, နထါတၢ်ဂ့ၤဂ့ၤ, ယကွၢ်ကွၢ်န့ၢ်နၤနသူၣ်နီၤ. ဖဲန့ၣ်အဝဲကွၢ်န့ၢ်ဒ့ၣ်ကွီၢ်အခိၣ်, ဒီးပဲာ်ဝဲအခိၣ်ဆူၣ်ယၤခီယၤခီ, ဒီးလူလီၤဃုာ်ဖံဒ့ၣ်ကွီၢ်အခိၣ်လိၤဒီးနီအချံ, ဒီးခူၣ်ဝဲ ဒ်သိးအိၣ်ဒီးသူၣ်အဒံၣ်အသိးထဲထဲ, ဒီးတၢ်အံၤဘၣ်ဖံဒ့ၣ်ကွီၢ်မုာ်မးလီၤ. ဆွဲၣ်အဖါတဘ့ၣ်တခီ ကွၢ်ထံဖံဒ့ၣ်ကွီၢ်ထါတၢ်လီၤ. ဒီးစံးဘၣ်ဝဲ, ဖံဧၢ, နဲနထါတၢ်နယီၢ်ဒ့စ့ဒါခီလဲၣ်. ဖံတဲအီၤ, လံၤခွါဧၢ, တၢ်အံၤပတဒုးစ့အီၤဘၣ်, ပမ့ၢ်ဒုးစ့အီၤဒိးန့ၢ်အအံၤသ့ဒံးလီၤ. မ့ၢ်စံးဒ်န့ၣ်, နစ့ပျါကွၢ်နယီၢ်ဒ့လၢအစ့လၢာ်ကတၢၢ် လၢယကကွၢ်ဒိနၤမၢ်. ဖံဒ့ၣ်ကွီၢ်စ့ဝဲလၢအဂ့ၤကတၢၢ်, စ့တလ့ဖိ, ဒီးဆွဲၣ်ဖါတဘ့ၣ်တံၢ်ဃီၣ်ဝဲ ဖံဒ့ၣ်ကွီၢ်အယီၢ်ဒ့သွဲး, ဒီးဆှၢထီၣ်အီၤဆူမုၢ်ဃါဖိအအိၣ်န့ၣ်လီၤ. တုၤဒ့ၣ်ကွီၢ်တဘ့ၣ်အံၤတုၤဆူမုၢ်ဃါအအိၣ်ဒီး, မုၢ်ဃါန့ၣ်စံးထီၣ်ဝဲ, တၢ်တဂ့ၤဒ့ၣ်ကွီၢ်န့ၣ် ပကဘၣ်အီၣ်ဒ့ၣ်ကွီၢ်လီၤ. ဖဲန့ၣ်အခါ မၤသံလီၤဒ့ၣ်ကွီၢ်ဒီး ဖီထီၣ်တ့ၤထီၣ်ဝဲ, ဒီးအီၣ်သကိးဝဲဒၣ်ပှီၤပှီၤန့ၣ်လီၤ. ဒီးအဝဲသ့ၣ်အီၣ်တၢ်အီတၢ်ဝံၤဒီး, မုၢ်ဃါစံးကဒီးဝဲ, အခဲအံၤ ပကအီၣ်တၢ်အီတၢ်ဝံၤလံ, ကဲ ပကမၤဒ်လဲၣ်. မုၢ်ဃါစံးဘၣ်တၢ်ဖိတၢ်လံၤတရၢအံၤ, ပအီၣ်တၢ်ဝံၤလံနာ်သက့ တဂၤလၢပတၢ်သ့တၢ်လၢ်အအိၣ်န့ၣ်, ပကဘၣ်ဒုးနဲၣ်ဖျါထီၣ်တဂၤတစဲးလီၤ. အဆိကတၢၢ် သံမိၢ်ပှီၢ်ကဒုးနဲၣ်ထီၣ်အတၢ်သ့တၢ်လၢ်န့ၣ်လီၤ. သံမိၢ်ပှီၢ်တဘိဂ့ၢ်လိာ်အပှၤတဝၢကရၢလၢ ယတၢ်သ့တၢ်လၢ်တအိၣ်ဘၣ်. ဘၣ်ဆၣ်ပှၤအါဂၤတဲအီၤ, နကဘၣ်ဒုးနဲၣ်ဒီးနကဘၣ်ဒုးနဲၣ်လီၤ. ထဲန့ၣ်တဘျီအဝဲတဲဝဲဒ်အံၤ, မ့ၢ်စံးဒ်န့ၣ် ယကမၤယုာ်သုထါဖိတယုၢ်, ဒီးအုၣ်ထီၣ်ဝဲ, အံးထဲဘီထဲဘီကီၢ်ဘီနွဲၣ်အီၤကၠီ. တၢ်ဖိတၢ်ဃၢ်တဝၢကရၢစံးဝဲ, အလၤလၤ ခွါသံမိၢ်ပှီၢ်ဒုး အုၣ်ထီၣ်ထါသီၣ်တယုၢ်မးလီၤ. ဒီးအုၣ်ထါသ့မးလီၤ. ဒီးမၢသကိးဝဲတဘျီဝံၤတဘျီန့ၣ်လီၤ. တကတီၢ်ဃီဆွဲၣ်တဘ့ၣ်တဲထီၣ်ဝဲ, ယကကဲဒိပျါကီသုထါဖိတဖျၢၣ်ဒီးတဲထီၣ်ဝဲ, ယကီၤဃံးဃံးကီၤဃီၤဃီၤ, ယမဲာ်ချံအိၣ်လၢယခိၣ်ဒီး ပှၤတဝၢလၢအမၤသကိးတၢ်ကရၢစံးဝဲ, ပဆိကမိၣ်လၢခွါဆွဲၣ်ဒုးမၤထါတသ့ဘၣ်တခီအံၤ, အလၤလၤ ခွါဆွဲၣ်ဒုးဒိထါသ့မးလီၤ. နံၣ်ဘၣ်သကိးလိာ်အသးကဒဲကဒဲန့ၣ်လီၤ. ဖဲန့ၣ်ကၠိဘံၣ်တဘ့ၣ်စံးဝဲ, ယဲဒုးယဟဲလၢပှၤလီၢ်ခံကတၢၢ်, ဒီးယအီၣ်ဘၣ်က့ၤဒၣ်အဃံဖိတဘိလီၤအဃိ, ယကကဲဒိထါတစဲး ယကိးဆံယဟၢဖၢဒိၣ်, ယယူၢ်တၢ်ဃံယမဲာ်ကျိၤ, ဒီးတဲသကိးဝဲ, ခွါကၠိဘံၣ်ဒုးအနါကီလီၤ. အဝဲဟဲစဲၤခံဒီးအီၣ်ဘၣ်က့ၤဒၣ်ထဲအဃံတဘိဘၣ်ဆၣ် အဒိထါပကနၣ်မုာ်မးလီၤ. ဖဲန့ၣ်ဘၢၣ်ခၣ်တဖျၢၣ်စံးကဒီးဝဲ, ယဲဒုးယမဲတအိၣ်ခီတအိၣ်, ယအီၣ်တၢ်အီတၢ်တန့ၢ်ဘၣ်. နာ်က့ယအီတၢ်ထံယဟၢဖၢပူမးလီၤ. ဘၣ်ဆၣ်ဒ်သုလိၣ်ဘၣ်ယတၢ်သ့တၢ်ဘၣ်အသိး, ယကမၤပျါသုထါဆိတယုၢ်, ယအိၣ်လၢကွံာ်တိၢ်လိာ်ပူၤ, အီၣ်ဒ့ၣ်ကွီၢ်ထံဟၢဖၢတူ, ဘၢၣ်ခၣ်မၤထါတယုၢ်အံၤ ပှၤကနၣ်ဝဲဒီးပှၤကတြါမး, ဒီးသီၣ်ပှဲၤပှၢ်ပူၤန့ၣ်လီၤ. တဒီးတဘ့ၣ်မၤထီၣ်ကဒီးထါတယုၢ်ဒီးစံးဝဲ, ယဂုၤခိၣ်ခိၣ်ဂုၤခံခံ, ယအ့ၣ်အိၣ်လၢယကိာ်ခံ, ပှၤတဝၢကတြၢ်ကဒီးအသီတဘျီကဒီးလံန့ၣ်လီၤ. ဖဲန့ၣ်ပှၤဆှၢတၢ်ရဲၣ်တၢ်ကျဲၤတဂၤ ဘိးဘၣ်သ့ၣ်ညါကဒီးဝဲ, မ့ၢ်မတၤလၢကဒုးနဲၣ်ဒ်အတၢ်သ့တၢ်လၢ်လဲၣ်. ဒုးနဲၣ်မ့ၢ်အိၣ်ဒီး မ်အကဒုးနဲၣ်ဘၣ်ခဲအံၤတက့ၢ်. ပှၤအါဂၤအိၣ်ဘှံးယုၢ်ကလာ်လီၤ. တၢ်ကိးသတြီဒ်အံၤ ပှဲၤထီၣ်သၢဘျီဝံၤ, ပှၤလၢအကဒုးနဲၣ်တၢ်သ့တၢ်လၢ်တအိၣ်လၢၤအဃိ, လၢခံကတၢၢ်ဟ့ၣ်လီၤဝဲတၢ်ဆၢကတီၢ်ဆူ ဂုၢ်သီတဘိအစုပူၤန့ၣ်လီၤ. ဂုၢ်သီတဘိစံးဝဲ, အခဲအံၤ ယကဂဲၤကလံာ်လီၤ. သုကွၢ်ဒုး, ကလီၤန့ၢ်ဘၣ်သုဖးဒိၣ်ညါ, ခီဖျိယလၢ်အၢအဃိန့ၣ်လီၤ. ဂုၢ်သီတဲဝဲ, ပှၤအါဂၤဧၢ, သုမ့ၢ်နံၤဟံးဟံးဒီးနံၤဘၣ်ဟံးဟံးကိးဂၤဒဲးတက့ၢ်. သုမ့ၢ်နံၤဟါဟါဒီးနံၤဘၣ်ဟါဟါကိးဂၤဒဲးတက့ၢ်. သုမ့ၢ်နံၤဟံးဟံးတနီၤဟါဟါတနီၤဒုးတဂ့ၤဘၣ်. သုမ့ၢ်ကလီၤဆူကွံာ်ဘၣ်ဖုးလီၤ. ပှၤအါဂၤအၢၣ်လီၤတူၢ်လိာ်ဝဲလံ. ဂုၢ်သီတဲဝဲ, ကဲကဲ ပကစးထီၣ်လီၤနီၤ. ဖဲန့ၣ်ဂုၢ်သီကရၣ်ထီၣ်အကိာ်ဖးလဲၢ်, ဒီးမၤဟူထီၣ်အမဲာ်, ဒီးခွံးခွးထီၣ်အသးဒီတဘိညါန့ၣ်ဒီး, ကွ့လီၤကွီၢ်အကလုာ်ကလုာ်န့ၣ်လီၤ. ပှၤအါဂၤကိးမွဲတသ့လၢၤဘၣ်, လီၤနံၤဆါမးလီၤ. ဖဲန့ၣ်ပှၤကိးဂၤဒဲး နံၤထီၣ်ဟံးဟံးလီၤ. မ့မ့ၢ်ယိၤဟီၣ်တဘိနံၤထီၣ်ဟါဟါ, ဒီးအမဲာ်လီၤဆူကွံာ်ခဲလၢာ်န့ၣ်လီၤ. တၢ်စံးဝဲဂုၢ်သီတဲထီၣ်ဝဲ, ယိၤဟီၣ်ဧၢ, နမၤဒ်လဲၣ်. ယတဲနၤ သုမ့ၢ်နံၤဟံးဟံးဒီးနံၤခဲလၢာ်, ဒီးသုမ့ၢ်နံၤဟါဟါဒီးနံၤခဲလၢာ်, ခဲအံၤနနံၤတၢ်န့ၣ်ကမၣ်လံ. ဟဲဃီၤလၢအံၤ ယကထီထီၣ်န့ၢ်က့ၤနမဲလီၤ. ယဟီၣ်ဟဲဃီၤဒီး ဂုၤသီထီထီၣ်န့ၢ်က့ၤအီၤလၢအမဲလၢအလီၢ်ဒၣ်ဝဲဆူၣ်ဆူၣ်ဝံၤ, မၤလိာ်ကဒီးဝဲ, ပကဂဲၤကလံၤကဒီးနီၤ. မၤဒ်သိးယတဲပျါသုန့ၣ်ဧါ. သုမ့ၢ်မၤနါစိၤ သုမဲမ့ၢ်လီၤဆူဒုး ယဲယမၤတသ့ဘၣ်. ဖဲန့ၣ်ဂုၤသီတဲထီၣ်ကဒီးဝဲကနၣ်နီၤ, ခဲအံၤပကမၤလီၤ. ဂုၤသီကရၣ်အကိာ်ကဒီးလံ, ဖျ့ဖျါထီၣ်အမဲာ်, ဒီးမၤဟူထီၣ်အမိၢ်ပှၢ်ဒီတဘိညါ, အါန့ၢ်အလီၢ်ကဒီးအဃိ, ပှၤအါဂၤကိးမွဲတန့ၢ်လၢၤဘၣ်, နံၤထီၣ်ကဒီးလံန့ၣ်လီၤ. ပှၤခဲလၢာ်နံၤထီၣ်ဟါဟါလီၤ. မ့မ့ၢ်ယိၤဟီၣ်တဘိနံၤထီၣ်ကဒီးဝဲ ဟံးဟံး, ဒီးအမဲလီၤဆူပြူၤကလာ်ကဒီးလံန့ၣ်လီၤ. ဖဲန့ၣ်ဂုၤသီဟံးထီၣ်ကဒီးမူဒါဒီးထီထီၣ်န့ၢ်က့ၤကဒီးဝဲ ဃၣ်ဃၣ်ဒီးဝံၤဝဲဒၣ်န့ၣ်လီၤ. ဂုၤသီတဲဘၣ်ကဒီးပှၤအါဂၤဒီးယိၤဟီၣ်ဒ်အံၤ, ပှၤတဝၢခဲလၢာ်ဧၢ, အခဲအံၤတဘျီအကတၢၢ်လီၤ. မၤမုာ်နီၢ်တက့ၢ်. သုနၢ်ဟူလံဧါ. ပှၤအါဂၤတဲအီၤနၢ်ဟူလံ. ဂုၤသီသံကွၢ်ယိၤဟီၣ် မ့ၢ်နနၢ်ဟူစ့ၢ်ဧါ. ယိၤဟီၣ်တဲအီၤနၢ်ဟူမုာ်နီၢ်လံ. တဘျီအံၤယကမၤမုာ်နီၢ်လီၤ. ဂုၤသီတဲထီၣ်ဝဲ မၤလီၤတံၢ်အီၤ. ဖဲန့ၣ်ဂုၤသီမၤကဒီးဒ်အလၢာ်လီၢ်လီၤ. ပှၤကိးမွဲသပှၢ်ပှၢ်လီၤ. ပှၤတနံၤနီတဂၤဘၣ်. လၢခံဂုၤသီဂဲၤကလံၤလၢာ်သူၣ်လၢာ်သး, လီၤတီၢ်ကွံာ်သုးဖြူဆူတပၤကျါတကးဘၣ်, လီၤပှီၢ်ဆူဖးကပူၤအကီၢ်လၢ်, ဘၣ်အၢဒီးမ့ၣ်အူဒီးဘီတုၤမုၢ်မဆါတနံၤအံၤ, ဒီးအမိၢ်ပှၢ်ဒီတဘိညါစဲဘူးဃာ်ဒီးတပၢၤမူသူဘီကွံာ်တုၤမုၢ်မဆါတနံၤန့ၣ်လီၤ. ဖဲန့ၣ်ပှၤအါဂၤနံၤထီၣ်ကဒီးဟံးဟံးကဒီးလံ. မ့မ့ၢ်ယိၤဟီၣ်တဘိ နံၤထီၣ်ဟါဟါလၢအတဒိဖိဒီးအသမူသကိးဘၣ်အဃိ, အမဲလီၤဆူကွံာ်ခဲလၢာ်ဒီးဂုၤသီတဲအီၤ, နဲတဂၤဒုးတညီဘၣ်တဘျီအံၤ, ခံဘျီတီတီသၢဘျီန့ၣ်လီၤ. ယိၤဟီၣ်ဧၢ, တၢ်လၢနၤတဂၤနတိၢ်တၢ်တန့ၢ်ဘၣ်. ဖဲန့ၣ်ဂုၤသီဟံးထီၣ်ယိၤဟီၣ်အမဲတဖၣ်ဒီး ဖှံကွံာ်အမဲဆူတၢ်ချၢပူၤဘ့ၣ်ပူၤဘ့ၣ်, ဒီးတၢၢ်ဃံၣ်ပအူအီၣ်ကွံာ်ခိးကွံာ်တၢ်ပူၤဘ့ၣ်ပူၤဘ့ၣ်န့ၣ်လီၤ. ဒီးဂုၤသီဆိၣ်ဃီၣ်ယိၤဟီၣ်ဒ်အံၤ, တၢ်လၢနၤတဂၤန့ၣ် နအီၣ်တၢ်အဂုၤအဂၤတန့ၢ်တသ့လၢၤဘၣ်. နကဘၣ်အီၣ်ဒၣ်တၢၢ်ဃံၣ်ပအူသ့ၣ်တဖၣ်န့ၣ်လီၤ. ဒီးတၢ်စံးဝဲဒၣ်ယိၤဟီၣ်န့ၣ် အီၣ်က့ၤဒၣ်တၢၢ်ဃံၣ်ပအူတုၤမုၢ်မဆါတနံၤန့ၣ်လီၤ. ခီဖျိပူတယုၢ်အံၤ တၢ်ဂ့ၢ်တၢ်ကျိၤလၢအမ့ၢ်တၢ်မၤကမၣ်တၢ်, ဒီးတၢ်ဃုသ့ၣ်ညါက့ၤတၢ်, ဒီးဟ့ၣ်တၢ်စံၣ်ညီၣ်ပီတ့လၢအဖိဒီးတၢ်ဟ့ၣ်ထီၣ်တၢ်ကမၣ်အဂ့ၢ်အသိးန့ၣ်, တၢ်မၤကမၣ်တၢ်အဒိၣ်ကတၢၢ်မ့ၢ်ဝဲဒၣ် ဒ့ၣ်ကွီၢ်ဒီးတၤဟိအဃိ, ပှၤထူလံၤဖိဖဲသီသံၣ်ခိၣ်ဒီးတူၢ်လီၤဆူပှိၤပီၣ်လ့ဒူသဝီသ့ၣ်တဖၣ်, ဒီးပှၤမုၢ်လူပၢ်လၢ်ဖိတဖၣ် ပာ်ပနီၣ်လၢစိၤအပူၤကွံာ်အစိၤတဖၣ်အစိၤ, ဒီးတုၤလၢမုၢ်မဆါတနံၤညါအံၤ တနံၣ်တဘျီ, ဖဲတၢ်ကဆှၣ်လီၤမုၢ်ခိၣ်ဝဲၤခိၣ်ဒ်ပစံးတၢ်အသိး, တချုးတၢ်ဖဲးလီၤခုးကဘၣ်ဖဲထ့ကူၣ်အခီၣ်ထံးတနွံန့ၣ်, ဒုးလီၤတၤဟိ ကိးတၢ်လီၢ်အတီၤ ကိးသဝီအတီၤန့ၣ်လီၤ. ကတီၢ်အံၤဒၣ်လဲာ် ပှၤလူၤသီဖိတဖၣ် အတၢ်စူၢ်တၢ်နာ်ဘၣ်ထွဲဒီးပူတယုၢ်အံၤန့ၣ် အိၣ်ဒံးဝဲဒၣ်န့ၣ်လီၤ. ဖဲတၢ်ဖဲးလီၤခုးအခါတကးဘၣ် တၢ်လဲၤတၢ်က့ၤမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, တၢ်မၤဘုမၤဟူမ့ၢ်ဂ့ၤ, အပတီၢ်တုၤလၢတၢ်ဖီမ့ၤဖီထံန့ၣ် နဆီထီၣ်မ့ၤလၢလၢၢ်ဆီဖီခိၣ်ဝံၤ နမ့ၢ်တခွဲးခွးဘၣ်အီၤဒီး နီၢ်ဒိကွၢ်ဒံးဘၣ်ဒီး တၤဟိမ့ၢ်ကိးန့ၣ် ပှၤတအီၣ်မ့ၤလၢတၢ်ဒိထီၣ်အီၤန့ၣ်လၢၤဘၣ်. တၢ်ကဘၣ်လူကွံာ်ဝဲဒၣ်မ့ၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပလုၢ်လၢ်ထူသနူတၢ်တဲပူလၢပကြၢးသ့ၣ်နီၣ် ဒီးပကြၢးတိၢ်နီၣ် ဒီးဆိၣ်ခီဝဲဒၣ်ဆူပဖိစိၤလံၤစိၤန့ၣ်လီၤ. တၢ်ဘျုးဒိၣ်မးဒီပုၢ်ဝဲၢ်ကိးဂၤ, သုဒိကနၣ်ဝဲဒၣ်တၢ်တဲပူဝဲအံၤမ့ၢ်မုာ်န့ၣ် သုကဟ့ၣ်ဝဲဒၣ် thumbs up, သုက like ဝဲဒၣ် share ဝဲဒၣ်တၢ်တဲပူဝဲအံၤ, ဒီးကွဲးလီၤစ့ၢ်ကီးဝဲဒၣ်သု comment လၢတၢ်တဲပူအဂၤလၢသုအဲၣ်ဒိးနၢ်ဟူဝဲဒၣ်တဖၣ်ဒီး ယကဖးဒုးနၢ်ဟူသုန့ၣ်လီၤ. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤဘၣ်ပှၤလၢအနၢ်ဟူဘၣ်တၢ်တဲပူဝဲအံၤ ကိးဒံနီၢ်ဂၤဒဲးန့ၣ်တက့ၢ်.